မၤအါတၢ် အဆၢဒိၣ် 10။ ဒီးမတၤတဂၤအမံၤစီၤကန့လံး, သုးဖိ 100 အခိၣ်ဘၣ်ဃးဒီးသုးဖိတဖု, ကိးအမံၤလၢအံတလံ, အိၣ်ဝဲလၢကဲၤစရံးအပူၤတဂၤလီၤ. အဝဲဒၣ်န့ၣ်, ဒီးအပှၤဟံၣ်ဖိခဲလၢာ်, မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. ဒီးလၢအထံၣ်တၢ်လၢညါခီ ဖျါတြၢၤကလးအပူၤ, လၢ 9 နၣ်ရံၣ်ဃၣ်ဃၣ်န့ၣ်, ထံၣ်ဘၣ်ယွၤအကလုၢ်တဂၤဟဲနုာ်ဆူအအိၣ်, ဒီးစံးဘၣ်အီၤ, စီၤကန့လံးဧၢ, ဒီးတုၤအကွၢ်ထံအီၤဒီး, ဘၣ်ပျံၤဘၣ်ဖုးဒီးစံးဝဲဒၣ်, ကစၢ်ဧၢ, မ့ၢ်မနုၤလဲၣ်. ဒီးစံးဘၣ်အီၤ, နတၢ်ထုကဖၣ်, ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ်, ထီၣ်ဘးလၢယွၤအမဲာ်ညါ, လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. ဒီးခဲကနံၣ်အံၤ မၢပှၤလဲၤဆူယၤဖှိၣ်, ဒီးကိးန့ၢ်စီၤၡံမိၣ်ကိးဝဲအမံၤသီလၢစီၤပ့းတရူးတက့ၢ်. အဝဲဒၣ်အိၣ်တမှံၤလၢပှၤမၤတၢ်ဖံး, စီၤၡံမိၣ်အဟံၣ်ပူၤ, လၢအအိၣ်လၢပီၣ်လဲၣ်နံၤလီၤ. ဒီးတုၤကလုၢ်လၢအကတိၤတၢ်ဒီးအီၤတဂၤန့ၣ်ဟးထီၣ်ဒီး, အဝဲဒၣ်ကိးန့ၢ်အပှၤဟံၣ်ဖိခံဂၤ, ဒီးပှၤလၢအယူးယီၣ်ယွၤ, သုးဖိလၢအမၤအတၢ်ထီဘိအကျါတဂၤ, ဒီးတဲဘၣ်အီၤလၢတၢ်ခဲလၢာ်ဒီး, မၢအလဲၤဆူယၤဖှိၣ်လီၤ. ဒီးမုၢ်ဆ့ၣ်ထီၣ်တနံၤ, ဖဲအလဲၤတၢ်ဒီးဘူးထီၣ်ဒီးဝ့ၢ်န့ၣ်, လၢ 6 နၣ်ရံၣ်ဃၣ်ဃၣ်ဒီး, စီၤပ့းတရူးဒ်သိးအကဘါထုကဖၣ်တၢ်ဒီး, လဲၤထီၣ်ဝဲဆူဟံၣ်ခိၣ်လီၤ. ဒီးတၢ်သၣ်ဝံၤအသး, ဒီးတၢ်မိၢ်အီၣ်အသးလၢတၢ်လီၤ. ဒီးပှၤကတဲာ်ကတီၤတၢ်အဖၢမုၢ်ဒီး, လီၤဘၣ်ဝဲလၢတၢ်ထံၣ်လၢညါခီအပူၤလီၤ. ဒီးထံၣ်ဘၣ်မူခိၣ်အိးထီၣ်အသး, ဒီးသပၢၤလီၤဂာ်ယၢ်ဖးဒိၣ်တဘ့ၣ်စၢဃာ်အသးလၢအနၢၤလွံၢ်နၢၤ, စဲၤလီၤအသးဆူဟီၣ်ခိၣ်အဖီခိၣ်လီၤ. ဒီးကယဲၢ်ဆၣ်ဧိၤကီၢ်ဧၢ, အိၣ်ဒီးအခီၣ်လွံၢ်ခီ, ဒီးတၢ်ဖိဃာ်လၢဟီၣ်ခိၣ်ချၢ, ဒီးထိၣ်ဧိၤလံၣ်ဧိၤလၢမူကပိာ်လိၤတဖၣ်န့ၣ် အိၣ်လၢအပူၤလီၤ. ဒီးတၢ်အကလုၢ်လီၤဘၣ်အီၤ, စီၤပ့းတရူးဧၢ, ဂဲၤဆၢထၢၣ်မၤသံတၢ်, ဒီးအီၣ်တၢ်တက့ၢ်. ဒီးစီၤပ့းတရူးစံးဝဲဒၣ်, ကစၢ်ဧၢ, မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တစီတဆှံဘၣ်, ဒီးတၢ်တကဆှီဘၣ်န့ၣ်, ယတအီၣ်ဘၣ်နီတစုဘၣ်. ဒီးတၢ်အကလုၢ်လီၤဘၣ်ကဒီးအီၤ, ပှဲၤထီၣ်ခံဘျီတဘျီ, တၢ်လၢယွၤမၤကဆှီန့ၣ်, သုတပာ်လၢတၢ်တစီတဆှံဘၣ်တဂ့ၤ. ဒီးတၢ်မၤအသးဒ်န့ၣ်သၢစု, ဒီးသပၢၤန့ၣ်ဘၣ်ထုးထီၣ်က့ၤအသးဆူမူခိၣ်လီၤ. ဒီးတၢ်ထံၣ်တၢ်လၢညါခီလၢအထံၣ်ဝဲ, မ့ၢ်အမၤအသးဒ်လဲၣ်ဒ်လဲၣ်န့ၣ်, စီၤပ့းတရူးအသးဒ့ဒီအဖၢမုၢ်ဒီး, ကွၢ်ကွၢ်, ပှၤလၢစီၤကန့လံးမၢလီၤအီၤတဖၣ်န့ၣ်, ဃုစီၤၡံမိၣ်အဟံၣ်, ဒီးအိၣ်ဆၢထၢၣ်လၢပဲတြီအခီၣ်ထံးလီၤ. ဒီးကိးပသူထီၣ်ဒီးသံကွၢ်, စီၤၡံမိၣ်ကိးဝဲအမံၤသီလၢစီၤပ့းတရူးန့ၣ် အိၣ်တမှံၤဖဲအံၤဧါ. ဒီးစီၤပ့းတရူးဆိကမိၣ်လၢတၢ်ထံၣ်တၢ်လၢညါခီအဂ့ၢ်အဖၢမုၢ်ဒီး, သးန့ၣ်စံးဘၣ်အီၤ, ကွၢ်ကွၢ်, ပှၤဃုနၤသၢဂၤလီၤ. ဒီးဂဲၤဆၢထၢၣ်ယံာ်လီၤတက့ၢ်. နသးတဒ့ဒီဘၣ်ဒီး, လဲၤဒီးအီၤတက့ၢ်. အဂ့ၢ်ဒ်အံၤ, ယမၢလီၤအီၤလီၤ. ဒီးစီၤပ့းတရူးယူၢ်လီၤဆူပှၤတဖၣ်န့ၣ်အအိၣ်ဒီးစံးဝဲဒၣ်, ကွၢ်ကွၢ်, ပှၤလၢသုဃုအီၤတဂၤန့ၣ်မ့ၢ်ယၤလီၤ. သုဟဲလၢမနုၤအဂ့ၢ်လဲၣ်. ဒီးစံးဝဲဒၣ်, ပှၤအတီအလိၤလၢအပျံၤယွၤ, လၢပှၤယူဒၤဖိအုၣ်အသးလၢအဂီၢ်ဒီကလုာ်ညါ, ပှၤသုးဖိ 100 အခိၣ်, စီၤကန့လံးတဂၤန့ၣ်, ကလုၢ်စီဆှံတဂၤသိၣ်လိအီၤ ဒ်သိးအကကိးက့ၤနၤဆူအဟံၣ်, ဒီးကနၢ်ဟူတၢ်ကတိၤတဖၣ်လၢနၤလီၤ. မၤသးဒ်န့ၣ်ဒီး မၢပှၤတဖၣ်န့ၣ်ဟဲနုာ်, ဒီးတူၢ်လိာ်အီၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် ဂဲၤဆၢထၢၣ်ဒီးလဲၤဒီးအီၤ, ဒီးဒီပုၢ်ဝဲၢ်လၢယၤဖှိၣ်တနီၤနီၤလဲၤဃုာ်ဒီးအီၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် အဝဲသ့ၣ်လဲၤနုာ်လၢကဲၤစၤရံးအပူၤလီၤ. ဒီးစီၤကန့လံးဒုးအိၣ်ဖှိၣ်ရိဖှိၣ်အဘူးအတံၢ်ဒီးအတံၤအသကိးလၢအရ့လိာ်အသးဒီးအီၤတဖၣ်, ဒီးကွၢ်လၢ်ပှၤတဖၣ်န့ၣ်အကျဲလီၤ. ဒီးတၢ်မၤအသးလၢစီၤပ့းတရူးလဲၤနုာ်အဖၢမုၢ်ဒီး, စီၤကန့လံးဟဲသဂၢၢ်အီၤ, ဒီးတီၤလီၤကဒွံကျိာ်လၢအခီၣ်ထံးဒီးဘါတၢ်လီၤ. ဒီးစီၤပ့းတရူးဒုးဂဲၤဆၢထၢၣ်အီၤဒီးစံးဝဲဒၣ်, ဂဲၤဆၢထၢၣ်တက့ၢ်, ယဲဒၣ်အံၤယမ့ၢ်ပှၤကညီစ့ၢ်ကီးလီၤ. ဒီးကတိၤလိာ်အသးအဖၢမုၢ်ဒီး, လဲၤနုာ်ဝဲ, ဒီးထံၣ်န့ၢ်ပှၤအိၣ်ဖှိၣ်ရိဖှိၣ်အါဂၤလီၤ. ဒီးအဝဲဒၣ်စံးဘၣ်ပှၤတဖၣ်န့ၣ်, သုသ့ၣ်ညါလၢပှၤယူဒၤဖိရ့လိာ်အသးဒီးပှၤကလုာ်အဂၤမ့ၢ်ဂ့ၤ, လဲၤနုာ်ဝဲဆူအအိၣ်မ့ၢ်ဂ့ၤ, တဂ့ၤတဘၣ်ဘၣ်လီၤ. ဘၣ်ဆၣ်ဒီး, ယွၤဒုးနဲၣ်ယၤလၢယတဂ့ၤကိးဘၣ်ပှၤကညီလၢတၢ်တစီတဆှံဘၣ်, ဒီးတၢ်တကဆှီဘၣ်နီတဂၤဘၣ်လီၤ. မၤသးဒ်န့ၣ်ဒီး, လၢသုကိးက့ၤယၤန့ၣ်, ယတမၤယံာ်မၤနီၢ်ဘၣ်ဒီး ယဟဲလီၤ. မၤသးဒ်န့ၣ်သိး ယသံကွၢ်သု လၢသုကိးက့ၤယၤ မ့ၢ်အဂ့ၢ်မနုၤလဲၣ်. ဒီးစီၤကန့လံးစံးဝဲဒၣ်, ပူၤကွံာ် 4 သီအံၤဒီး ယဒုးတၢ်အီၣ်တၢ်အီတုၤလီၤလၢနၣ်ရံၣ်အံၤ, ဒီးလၢ 9 နၣ်ရံၣ်န့ၣ် ယဘါထုကဖၣ်တၢ်လၢယဟံၣ်ပူၤ, ဒီးကွၢ်ကွၢ်, ပှၤကညီအိၣ်ဒီးအကူအသိးကတြံၤကတြိာ်ဆၢထၢၣ်လၢယမဲာ်ညါတဂၤ, ဒီးစံးဝဲဒၣ်, စီၤကန့လံးဧၢ, နဘါထုကဖၣ်တၢ်န့ၣ် တၢ်နၢ်ဟူလံ, ဒီးနဟ့ၣ်တၢ်သးကညီၤန့ၣ် တၢ်သ့ၣ်နီၣ်ထီၣ်က့ၤလံလၢယွၤအမဲာ်ညါလံ. မၤသးဒ်န့ၣ်ဒီး, မၢပှၤလဲၤဆူယၤဖိ, ဒီးကိးန့ၢ်စီၤၡံမိၣ်, ကိးဝဲအမံၤသီလၢစီၤပ့းတရူးတက့ၢ်. အဝဲဒၣ်န့ၣ်အိၣ်တမှံၤလၢပှၤမၤတၢ်ဖံး စီၤၡံမိၣ်အဟံၣ်ပူၤ, လၢပီၣ်လဲၣ်နံၤလီၤ. တုၤအဟဲတုၤဒီး ကစံးဘၣ်တဲဘၣ်နၤလၢတၢ်လီၤ. မၤသးဒ်န့ၣ်ဒီး, ယမၢပှၤလဲၤဆူနအိၣ်ချ့သဒံး, ဒီးမ့ၢ်နဟဲတုၤဒီးနမၤတၢ်ဂ့ၤမးလီၤ. မ်ဒ်န့ၣ်ဒီးခဲကနံၣ်အံၤ, ဒ်သိးပကနၢ်ဟူကယဲၢ်တၢ်လၢယွၤမၤလိာ်နၤဒီး, ပအိၣ်လံလၢယွၤအမဲာ်ညါလံ. ဒီးစီၤပ့းတရူးအဲၣ်ထီၣ်အထးခိၣ်ဒီးစံးဝဲဒၣ်, ယထံၣ်နီၢ်နီၢ်လၢ ယွၤတကွၢ်ဒိးစံးအါစှၤဘၣ်ပှၤကညီဘၣ်. မ့ၢ်အတူၢ်လိာ်ပှၤလၢအပျံၤအီၤ, ဒီးမၤတၢ်တီတၢ်လိၤလၢပှၤကိးကလုာ်ဒဲးအကျါလီၤ. တၢ်အကလုၢ်အကထါအံၤ, မ့ၢ်တၢ်လၢအမၢလီၤဆူပှၤအံၣ်စရ့လးဖိအအိၣ်, ဒီးစံၣ်တဲၤတဲလီၤတၢ်ဃူတၢ်ဖိးလၢယ့ၣ်ၡူးခရံာ်အပူၤလီၤ. အဝဲဒၣ်မ့ၢ်ပှၤခဲလၢာ်အကစၢ်လီၤ. ဒီးစီၤယိၤဟၣ်စံၣ်တဲၤတဲလီၤတၢ်ဘျၢန့ၣ်အလီၢ်ခံဒီး, တၢ်မၤအသးလၢကၤလံၤလါပၢၢ်လၢကီၢ်ယူဒၤဒီကီၢ်ညါန့ၣ် သုသ့ၣ်ညါလီၤ. ယွၤဖှူပှၤနစၤရ့းဖိယ့ၣ်ၡူးလၢသးစီဆှံဒီးတၢ်အစိအကမီၤလီၤ. အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. အဂ့ၢ်ဒ်အံၤ, ယွၤအိၣ်ဒီးအီၤလီၤ. ဒီးကယဲၢ်အမၤတၢ်လၢယရူၤၡလ့ၣ်အပူၤ, ဒီးလၢပှၤယူဒၤဖိအကီၢ်ပူၤန့ၣ်, ပမ့ၢ်ပှၤအုၣ်အသး ပဝဲဒၣ်အံၤလီၤ. ဒီးအဝဲဒၣ်န့ၣ် ပှၤစဲထီၣ်အီၤလၢထူၣ်စုညါအလိၤ, ဒီးမၤသံအီၤလီၤ. လၢသၢနံၤတနံၤအပူၤန့ၣ်, ယွၤဒုးဂဲၤဆၢထၢၣ်က့ၤအီၤ, ဒီးဒုးနဲၣ်အီၤအိၣ်ဖျါလီၤ. တမ့ၢ်ဘၣ်လၢပှၤဂီၢ်မုၢ်ခဲလၢာ်အမဲာ်ညါဘၣ်. မ့ၢ်လၢပှၤအုၣ်အသးလၢယွၤဃုထၢပာ်အီၤပဝဲဒၣ်အံၤ, ဒီးပအီၣ်ဃုာ်အီဃုာ်တၢ်ဒီးအီၤလၢအဂဲၤဆၢထၢၣ်က့ၤလၢတၢ်သံအလီၢ်ခံလီၤ. ဒီးမၤလိာ်ပှၤဒ်သိး ပကစံၣ်တဲၤတဲလီၤတၢ်လၢပှၤဂီၢ်မုၢ်ဂီၢ်ပၤ, ဒီးအုၣ်ပသးလၢအဝဲဒၣ်န့ၣ် မ့ၢ်ပှၤလၢယွၤပာ်အီၤလၢအကစံၣ်ညီၣ်ပှၤမူ ဒီးပှၤသံအကွီၢ်န့ၣ်လီၤ. ဝံခဲလၢာ်အုၣ်အသးလၢပှၤတဂၤန့ၣ်အဂ့ၢ်, လၢကယဲၢ်ပှၤလၢအစူၢ်က့ၤနာ်က့ၤအီၤတဖၣ်န့ၣ် အတၢ်ဒဲးဘးကပူၤဖျဲးဝဲလၢအမံၤအဃိလီၤ. ဒီးစီၤပ့းတရူးကတိၤတၢ်အဖၢမုၢ်ဒီး, သးစီဆှံလီၤဘၣ်လၢကယဲၢ်ပှၤလၢအနၢ်ဟူတၢ်ကတိၤန့ၣ်အလိၤလီၤ. ဒီးပှၤဒိးတၢ်ကူးတရံးလၢအစူၢ်က့ၤနာ်က့ၤ လၢဟဲဒီးစီၤပ့းတရူးတဖၣ်န့ၣ်, ပာ်အသးကမၢကမၣ်လၢသးစီဆှံဂၢ်လီၤအသးလၢပှၤကလုာ်တဖၣ်အလိၤန့ၣ်အဃိလီၤ. အဂ့ၢ်ဒ်အံၤ, နၢ်ဟူပှၤတဖၣ်န့ၣ် ကတိၤတၢ်အကလုာ်ကလုာ်, ဒီးစံးထီၣ်ပတြၢၤယွၤလီၤ. တုၤနုၤတစု, စီၤပ့းတရူးကတိၤဆၢတၢ်, ပှၤလၢအဒိးန့ၢ်သးစီဆှံ ဒ်ပဝဲအသိးတဖၣ်အံၤ, ဒ်သိးအသုတဒိးဘျၢအသးတဂ့ၤဒီး, ပှၤတြီထံသ့တဂၤဂၤဧါ. ဒီးမၤလိာ်ဝဲ, ဒ်သိးအဝဲသ့ၣ်တဖၣ်န့ၣ် ကဒိးဘျၢအသးလၢကစၢ်အမံၤလီၤ. တုၤနုၤတစုပှၤဃ့ကညးအီၤဒ်သိးအကအိၣ်ကဆိးအနံၤအသီတနီၤနီၤလီၤ.